ကဲ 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 နံၤလၢအဂ့ၤ နံၤလၢအဂ့ၤ ပုၢ်ဖိဝဲၢ်ဖိသမူသကိးလၢ Facebook သ့ၣ်တဖၣ်ကိးဂၤ, ဒီပုၢ်ဒီဝဲၢ်လံာ်မဲာ်ဖျၢၣ်လၢကွဲးဃာ်ဝဲဒၣ်ကတံာ်ပြးဒီးဂီၤဒီးဝါတဘီတခါအံၤန့ၣ် ယဟံးန့ၢ်ဝဲဒၣ်လၢ အံကၠၣ် အ page အဝဲကွဲးဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢလီၤဘၣ်ယိၣ်လီၤဘၣ်ဘီလၢကီၢ်ကၠီၣ်တဲၣ်ပူၤအံၤန့ၣ် ပှၤအိၣ်ဖျဲၣ်ထီၣ်စှၤနၤဧၢ, ကွဲးလီၤဝဲဒၣ်လၢအခိၣ်တိကတၢၢ်တကျိၤန့ၣ် တဲဝဲ ไทยวิกฤต ตายมากกว่าเกิด တဲဝဲဒၣ် ခါခါအံၤန့ၣ် တဲဝဲဒၣ်ယိၤကီၢ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်, ပှၤသံအါန့ၢ်ဒံးပှၤအိၣ်ဖျဲၣ်ထီၣ်တဲဝဲဒၣ်, ဝံၤဘျီန့ၣ် တဲဝဲဒၣ် ทำไมคนไทยไม่อยากมีลูก ဒုးအိၣ်ထီၣ်ဝဲဒၣ်တၢ်သံကွၢ်ဘၣ်မနုၤလဲၣ် တဲဝဲဒၣ်တၢ်လၢယိၤအံၤန့ၣ် တဘၣ်သးအိၣ်ဒီးအဖိဘၣ် မ့တမ့ၢ်ဘၣ်ဃီန့ၣ်ဒီး အခံဒုးဟူးကမုာ်မး တၢ်မ့ၢ်တၢ်အီၤတကကးဘၢဝဲအခိၣ် ကန့ၣ်န့ၣ် တဘၣ်သးဟ့ၣ်ပှၤဖိသၣ်အိၣ်ဖျဲၣ်ထီၣ်ဘၣ်, ဒုးအိၣ်ထီၣ်ဝဲဒၣ်တၢ်သံကွၢ်ယကန့ၣ်န့ၣ်, ဒီးတဲတဘၣ်ဘၣ် မ့မ့ၢ်လၢယဲဒၣ်ဒုး ယဟံးမူဒါလၢပှဲၤလံ ယသးပှၢ်လံန့ၣ် ယဖိနီၢ်ဆံးဒံး နမၢယမၤဒံးဘျီ ယမၤတပ့ၢ်လၢၤဘၣ် ပှၤတဂၤဧၢ ပဒိၣ်တကွၢ်ကၠီၤယၤဘၣ် ယကစၢ်ဘၣ်ကွၢ်လီၤ. အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် สถิติประชากรปี 2568 เด็กเกิดใหม่ 416,574 คน တဲဝဲဒၣ်လၢတၢ်မၤနီၣ်မၤဃါဖဲမဟိတနံၣ်န့ၣ် ယိၤကီၢ်ဒီတဘ့ၣ်န့ၣ် ပှၤနီၣ်ဂံၢ်အကကွဲၢ် 70 ဃၣ်ဃၣ်အံၤန့ၣ် ပှၤဖိသၣ်အိၣ်ဖျဲၣ်လီၤသီန့ၣ် 416574 ဂၤလီၤ. ဘၣ်ဆၣ် တဲဝဲဒၣ် ဘၣ်ဆၣ် လၢအဖီလာ်ဂီၤဂီၤဖးဒိၣ်တကျိၤ ပှၤအိၣ်ဖျဲၣ်ထီၣ်န့ၣ် လွံၢ်ကလီဘျဲၣ်လၢအသံန့ၣ် တဲဝဲဒၣ်နကွၢ်ကွၢ် ပှၤသံန့ၣ်ခဲလၢာ် 559684 ဂၤန့ၣ်လီၤ. ပှၤတဂၤဧၢ, အသံအါန့ၢ်ဒံးအအိၣ်ဖျဲၣ်တကလီဘျဲၣ်ညါ, တၢ်တခါတၢ်ကီပှၤတဂၤ, နမၤယၤန့ၢ်အန့ၢ်အလီၤတူာ်လၢၤ ပှၤတဂၤဧၢ, ဝံၤဘျီန့ၣ် တကးဒံးဘၣ် ကွဲးကဒီးဝဲဒၣ်လၢဖီလာ် အိၣ်ဒံးခံကျိၤသၢကျိၤ တဲဝဲဒၣ် ตัวเลขเด็กเกิดใหม่ต่ำกว่า 500,000 เป็นปีที่สอง အဝဲအံၤ တဲဝဲဒၣ် ပှၤဖိသၣ်အိၣ်ဖျဲၣ်ထီၣ် အနီၣ်ဂံၢ်စှၤန့ၢ်ဒံးတနံၣ်ယဲၢ်ကလီန့ၣ် ခံနံၣ်ဘုးတၢ်လံ တဲဝဲဒၣ်, အခီပညီ 25 န့ၣ် 2025 န့ၣ် စှၤန့ၢ်ယဲၢ်ကလီ, 2024 ဒီးစှၤန့ၢ်ယဲၢ်ကလီ ဘုးတၢ်လိာ်သးလံ တဲဝဲဒၣ်. ဝံၤဘျီန့ၣ် ကွဲးကဒီးဝဲဒၣ် สามจังหวัด เด็กเกิดน้อยที่สุด တဲဝဲဒၣ်, တဲဝဲဒၣ်ကီၢ်ရ့ၣ်သၢဘ့ၣ် လၢပှၤဖိသၣ်အိၣ်ဖျဲၣ်ထီၣ်စှၤကတၢၢ်လီၤ တဲဝဲဒၣ်ကီၢ်ရ့ၣ်သၢဘ့ၣ်, တိခိၣ်တဘ့ၣ်န့ၣ် สมุทรสงคราม สมุทรสงคราม န့ၣ် ပှၤကူဖိပှၤကညီဖိလဲၤမၤတၢ်ရၤမး ပှၤတဂၤ โรงงาน အိၣ်ဒီဒူၣ်, တဲဝဲဒၣ်ဒီတနံၣ်ကျၢၤန့ၣ် สมุทรสงคราม န့ၣ် ပှၤအိၣ်ဖျဲၣ်ထီၣ်ဒၣ် 598 ဂၤလီၤ တဲဝဲဒၣ်. ဒီးတၢ်ဒုးတဲညီတၢ်ကတိၤမုၢ်ဆ့ၣ်မုၢ်ဂီၤ တမ့ၢ်သုတဝဲၢ်တၢ်ဘၣ်ဃီအသုထီဒါဧၢ, ဒီးကီၢ်ဆၣ်ဒီတဘ့ၣ်ညါ ကီၢ်ရ့ၣ်ဒီတဘ့ၣ်ညါဒီး ပှၤအိၣ်ဖျဲၣ်ထီၣ် 598 ဂၤလဲၣ်, ဒီးနၤဒိၣ်လံတၢ်တခါအံၤ လီၤဆိကမိၣ်ယံၤ, ဝံၤဘျီကီၢ်ရ့ၣ်ခံဘ့ၣ်တဘ့ၣ်န့ၣ် ชัยนาท ชัยนาท န့ၣ် တချုးတုၤဘီကိးတဝၢ်ဒံးဘၣ် တမ့ၢ်အိၣ်လၢမဲၢ်ဆီးလဲၤထီၣ်, အအံၤသနာ်က့ ပှၤအိၣ်ဖျဲၣ်ထီၣ်ဒၣ် 986 ဂၤလီၤ တဲဝဲဒၣ်. ဒီးပှၤတရၢတဘၣ်ဒီး ပှၤတခုဖံး ပှၤတခုမၤဘၣ်သၢ တၢ်အံၤနၤဒိၣ်လံနီၤ, ဒီးအကတၢၢ်တဘ့ၣ်န့ၣ် สิงห์บุรี တဲဝဲဒၣ် สิงห์บุรี န့ၣ် အတဘူးတယံာ်လိာ်သးဒီး ชัยนาท ဒံးဘၣ်, ဒီတနံၣ်ကျၢၤန့ၣ် ပှၤအိၣ်ဖျဲၣ်ဒၣ် 1010 လီၤ တဲဝဲဒၣ်. တၢ်အဃိသတးဒီးန့ၣ် တဲဝဲအဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢယိၤကီၢ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီဒိၣ်မး, ဘၣ်မနုၤအဃိသတးလဲၣ် ပှၤသးပှၢ်ကအါန့ၢ်ဒံးပှၤဖိသၣ်, အဃိသတးန့ၣ်ဒုး အလီၢ်အိၣ်စ့ၢ်ကီးလီၤ ပထံၣ်ဘၣ်လၢယိၤကီၢ်န့ၣ် ဘၣ် order လီၤပှၤလၢ ထံဂုၤကီၢ်ဂၤဟဲမၤတၢ်, ဒ်သိးဒီး ကီၢ်ပယီၤဖိမ့ၢ်ဂ့ၤ ပှၤလါဖိမ့ၢ်ဂ့ၤ ပှၤ Cambodia ဖိမ့ၢ်ဂ့ၤ ဟဲမၤတၢ်လၢယိၤကီၢ်, ပထံၣ်ဘၣ်, အဃိသတးဒီးန့ၣ် တခါခါအံၤဒီး အါထီၣ်ကဒီးလၢပှၤဒဲကဝီၤဖိမၤဒီးတၢ်လၢယိၤကီၢ်, ဒီးတၢ်ယိၤပှၤထံဖိကီၢ်ဖိတၢ်မၤသးဒ်အံၤ ကွၢ်ကညိၣ်ကည့လီၤဆံးလီၤစှၤ ဒီးတၢ်နကွၢ် สมุทรสงคราม န့ၣ်ဒီး ဒီတနံၣ်ကျၢၤ အိၣ်ဖျဲၣ်ထီၣ် 598 ဂၤဘျီဒၣ်, နမၤဒ်လဲၣ်, နကီၢ်ရ့ၣ်ဒီတဘ့ၣ်ညါဒီး နပှၤနီၣ်ဂံၢ်ဒီး ကဝီၤလၢအကလီက့အသၢ ပှၤတဂၤ လၢအကလီဒီးတၢ်နအိၣ်ဖျဲၣ်ထီၣ် 500 ဘျဲၣ်ဘျီ, မ့ၢ်တၢ်ဂ့ၤလၢ တဲဝဲယၤတဂ့ၤ, okay, အဝဲအံၤကၠၣ်အတၢ်မၤနီၣ်မၤဃါဒီး ဟဲတဲဂုာ်ဒီပုၢ်ဒီဝဲၢ်သ့ၣ်တဖၣ် ထဲထဲအံၤလီၤ, တၢ်ဘျုး.